ဟါလၢအဂ့ၤ ဟါလၢအဂ့ၤ တဘျီကဒီးတဘျီဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ အဝဲဒၣ် ယတဲတဲတၢ်ဒီးပှၤဆဲးဃီၤဖိဘၣ် တဲဝဲဒၣ် မၢနလဲၤဟံးန့ၢ်ဆီကဆီ ဆီကဆီဒီးပမၢလီၤ ပလဲၤအိၣ်ခိးဒီနံၤဒီနံၤ အိၣ်ခိးတုၤမုၢ်ဟါမးတပၢၢ်ထီၣ်ဒီး မ့ၢ်အီၣ်အ့ၣ်ဆါလီၤလၢလၢ်ထးလံဒီး တၢ်တဘျုးနံၤတဘျုးသီပူၤကွံာ်လၢနွံလံ ဒီးအဝဲဒၣ်မၢမၢလီၤ ယလဲၤလီၤဟံးန့ၢ်က့ၤဒီး ယတဲအိၣ်ပာ်စၢၤဒၣ်ဝဲ အဃိသတးန့ၣ် ကလဲၤလၢတၢ်ကစီၣ်လီၤနီၤ တၢ်ကစီၣ်တခါအံၤန့ၣ် ပာ်လီၤဝဲဒၣ်လၢ နဲအီနၢ်စ့ၢ်ကီးန့ၣ်လီၤ. ကွဲးလီၤဝဲအခိၣ်တီ လၢ တရူး အစံၣ်ညီၣ်ကွီၢ် စံၣ်ညီၣ်သံဝဲဒၣ်ပှၤအၢပှၤသီ mafia ယဲၢ်ဂၤ လၢ ပာ်ဝဲအဒူၣ်ဖိထၢဖိ လၢအအိၣ်ဒီးတၢ်စိၢ်တၢ်ကမီၤဒိၣ်ကတၢၢ်လၢကိးကၣ်လၢကီၢ်ပယီၤ ထးခီတကပၤ လၢကီၢ်ပယီၤအကၠီၣ်ခံလၢအဘူးဒီးတရူးကီၢ်သ့ၣ်တဖၣ်န့ၣ် အခီပညီဘၣ်တၢ်ဖီၣ်အီၤန့ၢ်ဒီး ဘၣ်တၢ်က့ၤကိးက့ၤကၠီၤလၢကဘီယူၤဒီး ဆှၢကဒါက့ၤလဲၤထီၣ်ဝဲဒၣ်စံၣ်ညီၣ်ကွီၢ်ဘျီၣ်ဒိၣ် ဒီးဘၣ်တၢ်စံၣ်ညီၣ်သံဝဲဒၣ် ပှၤအၢပှၤသီယဲၢ်ဂၤလၢ အမၤတၢ်စုဆူၣ်ခီၣ်တကးလၢကီၢ်ပယီၤအပူၤလၢကိးကၣ်အတၢ်လီၢ်တၢ်ကျဲန့ၣ်လီၤ. ကွဲးလီၤဝဲဒၣ်ဒ်န့ၣ်နီၤ ပကလဲၤကွၢ်တၢ်ကစီၣ်တဲဝဲဒၣ်ဒ်လဲၣ် 5 သီ 11 လါ 2025 ထံဂၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်နီၤ စံၣ်ညီၣ်ကွီၢ်ဘျီၣ်ဒိၣ် လၢထံဖိကီၢ်ဖိအဝ့ၢ် ကိးဝဲဒၣ် เฉินเจิ้น มณฑลกวางตุ้ง အဝဲဒၣ်န့ၣ်လၢ ကလံၤကၠီၣ်တကပၤလၢတရူးတကပၤ တဲဝဲဒၣ်စံၣ်ညီၣ်သံဝဲဒၣ် ပှၤယဲၢ်ဂၤလၢအမ့ၢ်ဝဲဒၣ် ကိးဝဲဒၣ် ระดับ สมาชิกระดับสูง แก๊งมาเฟียตระกูลไป တၢ်လၢတရူးန့ၣ် အဝဲဒၣ် မ့မ့ၢ်လၢ ไป န့ၣ် ไป ကိးဂၤဒဲးလီၤ အလၢစန့ၣ် မ့မ့ၢ်န့ၣ် အဝဲသ့ၣ်အိၣ်ဃူအိၣ်ဖိးတဒူၣ်တဒူၣ် မ့မ့ၢ်လၢ เจิ้น ဒီး เจิ้น ခဲလၢာ်ခဲဆ့ ဘၣ်ဆၣ်ပှၤ ไป တဒူၣ်အံၤန့ၣ် တဲဝဲဒၣ်အိၣ်ဒီးတၢ်အၢတၢ်သီဒိၣ်မးလီၤ လၢတၢ်လီၢ်တၢ်ကျဲလၢကီၢ်ပယီၤတကပၤန့ၣ် ဘၣ်ဃးဝဲဒၣ်လၢလံၣ်အီၣ်တၢ်တမျၢ်အီၣ်တၢ် ဒီးမၤသံပှၤကညီ မၤအၢမၤသီပှၤကညီ တဒွးဝဲဘၣ် ဘၣ်မတၤဒ်လဲၣ် အဝဲသ့ၣ်ဒိၣ်ကျိၣ်ဒိၣ်စ့ ဒီးဂဲၤဆၢထၢၣ်ဒါလီၤဝဲဒၣ်အစံးဝဲယဲအကျိၤလၢကိးကၣ်အဟီၣ်ကဝီၤဝဲန့ၣ်လီၤ. ဘၣ်ဆၣ်သနာ်က့လၢ တရူးအတၢ်ဆီၣ်သနံးဒီးတရူးအတၢ်ဃုဖီၣ် အဃိသတးန့ၣ် ဒိးန့ၢ်စ့ၢ်ကီးတၢ်မၤစၢၤဒီးပှၤကိးကၣ်တနီၤ သုးဖီၣ်စုကဝဲၤဖဲန့ၣ်တနီၤ ဒီးအဝဲသ့ၣ်ဘၣ်တၢ်ဖီၣ်အီၤ ဒီးက့ၤထီၣ်ရူထီၣ်တ့ဝဲဒၣ်လၢတရူးအကီၢ်န့ၣ်လီၤ. စံးဝဲဒၣ်ဒ်န့ၣ် ဒီးပှၤယဲၢ်ဂၤလၢအမ့ၢ်ဝဲဒၣ် ไป အဒူၣ်ဖိထၢဖိန့ၣ် တဲဝဲဒၣ်တၢတဂၤန့ၣ် မ့ၢ်ဝဲဒၣ် ไป စူၣ်ဆၢ ခံဂၤတဂၤန့ၣ် မ့ၢ်ဝဲဒၣ် ไป အ့ဆၣ် သၢဂၤတဂၤန့ၣ် ไป လံ ဆၣ် ဟူ လွံၢ်ဂၤတဂၤန့ၣ် စ့ၣ်ကၠံ ဒီးဆၢ ကွၢ်အံၣ် တဲဝဲဒၣ်နီၤ လွံၢ်ဂၤယဲၢ်ဂၤမ့ၢ်နီၤ အဝဲဒၣ် ဘၣ်တၢ်စံၣ်ညီၣ်သံအီၤလၢ စံၣ်ညီၣ်ကွီၢ်အဘျီၣ်ဒိၣ် ဘၣ်မနုၤလဲၣ်တရူးန့ၣ် အဝဲသ့ၣ်ပၢတၢ်လၢ communist န့ၣ် အဝဲဒၣ်စံၣ်ညီၣ်တၢ်တဲာ်တဲာ်ဖျုးဖျုးလီၤ. ဒီး မ့မ့ၢ်လၢအဝဲခံဂၤန့ၣ် တဲဝဲဒၣ် ပျၢ်န့ၢ်ဝဲအတၢ်ကမၣ်လၢကရီလိာ်အယၤခီပညီ အိၣ်ပူၤဖျဲး အခီပညီအိၣ်လၢထီပူၤ အိၣ်ဆိဘၣ်စၢၤခံနံၣ်, အိၣ်ဆိဘၣ်စၢၤခံနံၣ် မ့မ့ၢ် အဝဲဒၣ်သၢဂၤန့ၣ် ဘၣ်တၢ်ဟ့ၣ်အီၤတၢ်ကမၣ်လၢတၢ်စံၣ်ညီၣ်သံ, ဘၣ်ဆၣ်လၢတၢ်စံၣ်ညီၣ်သံအဖီခိၣ်န့ၣ် အဝဲခံဂၤန့ၣ် ဘၣ်တၢ်ဟ့ၣ်အီၤတၢ်ကမၣ်လၢကအိၣ်ဝဲဒၣ်လၢဃိာ်ဒိၣ်အပူၤ ဖျိးတၢ်အိၣ်မူအစိၤန့ၣ်လီၤ. အခီပညီလၢတစံၣ်ညီၣ်သံဒံးဘၣ်အဆၢကတီၢ်န့ၣ် ဘၣ်တၢ်တရူးအပဒိၣ်ဘၣ်ဃုက့ၤဝဲဒၣ်အတၢ်ခံတခါ အတၢ်ထူးတၢ်တီၤလၢအအိၣ်လၢကိးကၣ်လၢကီၢ်ပယီၤသ့ၣ်တဖၣ်န့ၣ် လၢအဝဲသ့ၣ်လဲၤအိးထီၣ်ဝဲဒၣ်ဟီထဲဒီးတၢ်မုာ်တၢ်ပျီၣ်လီၢ် ဒီး technology အတၢ်ကူၣ်ဘၣ်ကူၣ်သ့အဝဲၤကျိၤသ့ၣ်တဖၣ် လၢအဝဲလံၣ်အီၣ်ဝဲဒၣ်ပှၤလၢဟီၣ်ခိၣ်ဒီတဘ့ၣ်ညါ ပၣ်ဃုာ်ဒီးအါတက့ၢ်လၢပှၤတရူးသ့ၣ်တဖၣ်လၢအလဲၤဟးသ့ၣ်တဖၣ်န့ၣ်လီၤ. အဃိသတးန့ၣ် လၢတၢ်သမံသမိးက့ၤအတၢ်ဂ့ၢ်တၢ်ကျိၤဒီးတၢ်ကဃုသ့က့ၤအတၢ်ထူးတၢ်တီၤန့ၣ် အခီပညီတရူးပဒိၣ်န့ၣ် န့ၢ်ဘျုးက့ၤဝဲဒၣ်လၢပှၤတဒူၣ်အတၢ်စုလီၢ်ခီၣ်ခိၣ် ဒီးဒုးကဲထီၣ်ဝဲထံကီၢ်အစ့စ့ၢ်ကီး တၢ်စံၣ်ညီၣ်ဒုးစံၣ်ညီၣ်သံလီၤ. ဘၣ်ဆၣ်သနာ်က့ လၢတၢ်မ့ၢ်အၢၣ်လီၤတၢ်ကမၣ်န့ၣ် စံၣ်ညီၣ်ကွီၢ်ဘျီၣ်ဒိၣ်ကိးထံကီၢ်ကိးဒဲးန့ၣ် အဝဲသ့ၣ်စိာ်လီၤန့ၢ်ဝဲလၢ ကအိၣ်ဘၣ်က့ၤလၢဃိာ်ဒိၣ်အပူၤ ဖျိးစိၤန့ၣ်လီၤ. အဝဲဒၣ်န့ၣ်မ့ၢ်တရူးအတၢ်ဖံးတၢ်မၤနီၤ. ဒီးလၢတၢ်စံၣ်ညီၣ်ဆၢတဲာ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်နီၤ ကိးဝဲဒၣ်ကဲ ပှၤအၢပှၤသီတဒူၣ်အံၤ ဘၣ်ဃးလၢပၢ်အဒူၣ်ဖိထၢဖိန့ၣ် အဝဲသူၣ်ထီၣ်ဝဲဒၣ်တၢးသ့ၣ်တဖၣ် လၢကိးကၣ်အဟီၣ်ကဝီၤန့ၣ် 41 ဖျၢၣ် တၢ်လီၢ်တၢ်ကျဲ ကွဲးဝဲဒၣ်လၢ โรงแรม ပၢ်ဆၢၣ် ပၢ်ဆၢၣ် အိၣ်ဒီဒူၣ်နီၤ ဒီး ကိးဝဲဒၣ် ตึกเถิง number one ပၢ်စ့ၢ်ကီး ဒီး technology အတၢ်လီၢ်တၢ်ကျဲ တၢ်ကမၣ်သ့ၣ်တဖၣ်အံၤန့ၣ် အဝဲသ့ၣ်မၤသံပှၤကညီန့ၣ် ပာ်ကဲဝဲဒၣ်လၢဆၣ်ဖိကီၢ်ဖိ ကိးဆီကီၢ်ဃီလီၤလီၤ. လၢတၢ်န့ၣ်အဃိသတးန့ၣ် အတၢ်ကမၣ်အံၤ ဒိၣ်ဝဲဒၣ်တုၤဒၣ်လဲာ် အဝဲဒၣ်ဘၣ်သံဝဲဒၣ်န့ၣ်လီၤ. ဒီးအဝဲဆှၢစ့ၢ်ကီးတၢ်လၢအကမၣ်ထံကီၢ်တၢ်သိၣ်တၢ်သီ ဖီၣ်န့ၢ်ဆူၣ်စ့ၢ်ကီးပှၤတရူးဖိ ဒီးဟဲကွဲဃီၤဝဲဒၣ်လၢ တၢ်မၤအၢမၤနးအလီၢ်ဆူကီၢ်ပယီၤ လၢ ကိးကၣ်အဟီၣ်ကဝီၤအလီၢ်နီၤ တဲဝဲဒၣ်နီၤ ဒီးတၢ်ဖံးတၢ်မၤခဲလၢာ်ခဲဆ့န့ၣ် ဒိးန့ၢ်ဝဲဒၣ် ကျိၣ်စ့အါအါဂီၢ်ဂီၢ်န့ၣ်လီၤ. ဒီးတမျၢ်န့ၢ်ဝဲစ့ၢ်ကီးပှၤတရူးဖိအစ့န့ၣ် အကကွဲၢ် 290,000 ယွၤန့ၣ်လီၤ. အဝဲဒၣ်အံၤ မ့ၢ်ဝဲဒၣ်ပၢ်အဟံၣ်ဒူၣ်ဖိထၢဖိအပှၤအၢပှၤသီအဒီပုၢ်ဒီဝဲၢ်သ့ၣ်တဖၣ် လၢအဝဲဒၣ်မၤနးမၤဖှီၣ်ဒီးမၤသံဝဲပှၤတရူးန့ၣ် ပှဲၤထီၣ်ဝဲဒၣ်ဃုဂၤ ဒီးမၤဆူးမၤဆါတီဝဲဒၣ်သ့ၣ်တဖၣ်န့ၣ် တဒွးဒံးဘၣ်နီၤ တၢ်ကစီၣ်စံးဝဲဒၣ်ဒ်န့ၣ်. လၢတၢ်န့ၣ်အဃိသတးန့ၣ် ကဲ လၢပှၤအၢပှၤသီအကဲလၢပၢ်အဒူၣ်ဖိထၢဖိတခါအံၤန့ၣ် ပဒုးအိၣ်အီၤ လၢဟီၣ်ကဝီၤလၢကိးကၣ်ဒီးအကမၤဒိၣ်ထီၣ် အစိအကမီၤတသ့လၢၤဘၣ်အဃိသတးန့ၣ် ဘၣ်တၢ်ကျဲးစၢးဆဲးကျိးဒီးကိးကၣ်အပှၤသ့ၣ်တဖၣ် ဒီးဘၣ်တၢ်ဖီၣ်န့ၢ်အီၤ ဒီးဟ့ၣ်အီၤတၢ်ကမၣ်န့ၣ်လီၤ. လၢအပူၤကွံာ်န့ၣ် တရူးစ့ၢ်ကီး အဝဲဖီၣ်ဝဲဒၣ် မ့ၣ် အဒူၣ်ဖိထၢဖိ ဒီးဝ့ အဒူၣ်ဖိထၢဖိ ဒီးလံအဒူၣ်ဖိထၢဖိ ဒီးစံၣ်ညီၣ်သံဝဲဒၣ်ဒ်အံၤစ့ၢ်ကီးန့ၣ်လီၤ. အဝဲဒၣ်အံၤမ့ၢ် ထံကီၢ်တဘ့ၣ်လၢ စံးကံၣ်ဖံး မ့ၢ်ပှၤပၢတၢ်လၢတရူး တဲတဲဖျုဖျု ဘၣ်ဆၣ်တၢ်တီတၢ်လိၤ အဝဲပာ်ဝဲဒၣ်လၢတၢလီၤ. ဘၣ်ဆၣ်တၢ်ဂုာ်န့ၢ် ထံကီၢ်ဂၤ အကျိၣ်အစ့မ့ၢ်ဂ့ၤ, ဒီးတၢ်မၤပနံာ်တၢ်ကၤမ့ၢ်ဂ့ၤန့ၣ် အဝဲသ့ၣ်ကျဲးစၢးဆၢထၢၣ်ကကဲထီၣ်ဝဲဒၣ်နီၣ်ဂံၢ်တၢ လၢအ့ရှါခဲလၢာ်အပူၤ, ဒီးတကးဒံးဘၣ် အဝဲသ့ၣ် တၢ်ထူးတၢ်တီၤ ဒီးတၢ်လၢအကကဲထီၣ်သုးအတၢ်ဂံၢ်တၢ်ဘါန့ၣ် အဝဲသ့ၣ်ကျဲးစၢးဝဲ ဘၣ်ဆၣ်သနာ်က့ တၢ်အီၣ်ကဘျံးအီၣ်ကဘျၣ် အိၣ်တဘူၣ်ဘၣ်လၢတရူးကီၢ်နီၤ, အိၣ်တထံၣ်ဃီန့ၣ် လၢၢ်လၢခိၣ်နၢ်ပတီၢ်ဖးဒိၣ်နာ်က့ ဘၣ်တၢ်စံၣ်ညီၣ်သံအီၤန့ၣ်လီၤ. တၢ်ကစီၣ်အံၤမ့ၢ်အိၣ်ဒံး ထံကီၢ်မ့ၢ်အိၣ်ဒ်သိး တရူးအတၢ်ပၢတၢ်ပြးဒီး အဝဲဒၣ်န့ၣ် ပှၤမၤတၢ်ကမၣ် ဒီးကလီၤစှၤစဲး, ဘၣ်ဆၣ်သနာ်က့ ခီဖျိလၢတရူးအထံဖိကီၢ်ဖိအါတလၢအဃိ အဝဲဘၣ်ဟးထီၣ်ဝဲလၢထံဂၤကီၢ်ဂၤ လဲၤကူၣ်ကူၣ်ဒီးလဲၤသူၣ်ထီၣ် မုၢ်ကျိၤဝဲၤကျိၤလၢ အကမူးကမၣ်ဒီးအအၢအသီသ့ၣ်တဖၣ် မုၢ်တနံၤ တပူၤဒီးအထံအကီၢ်စံၣ်ညီၣ်သံအီၤဘၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ.